လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါ ယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤအိၣ်ဝဲဒၣ်တဂၤ, ဆှၢဃီၤဝဲဒၣ်ဖဲမဟါတနံၤနီၤ, ဆှၢဃီၤတဂၤကျဲလီၤ. စ့တခါအံၤန့ၣ် ပှၤလၢအဆှၢဃီၤတၢ်မၤစၢၤတဂၤန့ၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 68,029 ဘး ဒီးအစတၢ် 80, အစတၢ် 80 ဂၤဒ်လဲၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 68,029 ဘးန့ၣ်လီၤ. ဒီးစ့တခါအံၤန့ၣ်ဒီး ပှၤလၢအမၤစၢၤတၢ်ဃီ အဝဲတပာ်ဖျါအမံၤဘၣ်, အဝဲတဲယၤလၢတဲဝဲ ပှၤလၢတပာ်ဖျါအမံၤဘၣ် ဒီပုၢ်ဝဲၢ်ခံဂၤတဲဝဲဒၣ်ကကန့ၣ်, အိၣ်တၢ်လီၢ်ဃီန့ၣ်ဒီး အိၣ်ဝဲဒၣ်လၢ Jacksonville လၢ Florida လၢကီၢ်အမဲရကၤန့ၣ်လီၤ. ဒီးစ့တခါအံၤန့ၣ် အဝဲမၢလီၤဃာ်ယၤကကအံၤနီၤ, တဲဝဲဒၣ် အမၢမၤစၢၤဝဲဒၣ် ဖိဒိၣ်ခွါစီၤအဲၣ်ကလုာ်ထူ တဂၤဃီလၢ အပှ့ၤ အဝံသးစူၤအခံပူၤအိၣ်လၢအကပၤတဂၤန့ၣ်, မၢယလဲၤဟ့ၣ်လီၤဝဲဒၣ် ဖိဒိၣ်ခွါစီၤအဲၣ်ကလုာ်ထူန့ၣ် 58,029 ဘး, 58,029 ဘး, ဝံၤဘျီအစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤဝဲဒၣ် ပှၤထုးစ့လဲတနီၤနီၤ, ဝံၤဘျီအိၣ်တ့ၢ်က့ၤသ့ၣ်တဖၣ် အဝဲဟ့ၣ်လီၤယၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဝဲၢ်ပှၤလၢတပာ်ဖျါမံၤဘၣ် ဒီပုၢ်ဝဲၢ်ခံဂၤ, အဝဲအိၣ်လၢ Jacksonville လၢ Florida ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့မ့ၢ်လၢတၢ်ဖိသၣ်တဂၤအံၤ ယဆိကမိၣ်သး ယကလဲၤအိၣ်သကိးအီၤ ဝံၤဘျီဒံးဒီး ယကဘၣ်ဟံးစုနဲၣ်ကျဲကဒါက့ၤအီၤနီၤ, မ့ၢ်ကဘၣ်မၤဝဲဒၣ်ကကလဲၣ် ယဆိကမိၣ်သး ကဘၣ်လဲၤကူစါန့ၢ်အီၤဖဲမဲဆီးတၢ်ဆါဟံၣ်လီၤ. ယဆိကမိၣ်ဒ်န့ၣ်မး ဘၣ်မတၤဒ်လဲၣ်အတၢ်န့ၣ် နီၢ်ဒိၣ်ထီၣ်လံ. မ့မ့ၢ်လၢပှၤဖိသၣ်နီၢ်ဆံးဒုး ယဆိကမိၣ်သး ပှၤတဖှဲးန့ၢ်အီၤဒံးဘၣ်, ဘၣ်ဆၣ်နာ်က့မ့ၢ်တဂၤဒုးနီၢ်ဒိၣ်လံ. အဃိန့ၣ်ဒီး ပှၤဖှဲးန့ၢ်အီၤ ယဆိကမိၣ်သးပှၤဖှဲးသ့လံ. ဘၣ်ဆၣ်နာ်က့ဒီးန့ၣ်ဒီး ကဘၣ်ဆဲးကျိး သံကွၢ်သံဒိးကွၢ် မ့ၢ်တၢ်လၢာ်ဘူၣ်လၢာ်စ့ၤ ကလၢာ်ဆံးအါလဲၣ်တဲတဘၣ်ဘၣ်နီၤ. မ့မ့ၢ်လၢစ့တၢ်မၤဘူၣ်လၢ ဖိဒိၣ်ခွါတဂၤအံၤအဂီၢ်န့ၣ်ဒီး လၢညါန့ၣ် န့ၢ်ဘၣ် 300,000 အဝံသးစူၤ 435,000 ပီၢ်, 435,000 ပီၢ်တဝီညါန့ၣ်ဒီး န့ၢ်အါထီၣ်ကဒီးဝဲဒၣ် 58,029 ဘး ပာ်လီၤဖဲ 58,000, 43, 48, 49 ကန့ၢ်ဝဲဒၣ် 490,000 ဘျဲၣ်တစဲးဖိ, တတုၤ 500,000 တဝၢ်ဘၣ်. အဃိသတးန့ၣ်ဒီး ယဆိကမိၣ်သး မ့မ့ၢ်လၢတၢ်ကူၣ်တၢ်ကါ ပှၤမ့ၢ်ဖှဲးန့ၢ်အီၤန့ၣ်ဒီး မ့ၢ်ကလၢာ်ဒီးပှဲၤဘၣ်လဲၣ်ဒုးတဲတဘၣ်ဘၣ်ဒီး အစ့တခါအံၤန့ၣ် မ့ၢ်အတၢ်ကအိၣ်ပှဲၤဒံး 435,000 ပီၢ်ဧါ, တဲတဘၣ်ဘၣ် လဲၤဟ့ၣ်လီၤလၢအမိၢ်စုပူၤနီၤ, မ့ၢ်ကသူအိၣ်ဝဲတနီၤလံဧါဒုး ယတဲတသ့ဘၣ်တၢ်တခါန့ၣ်, ဘၣ်ဆၣ်နာ်က့ဒုးမၢလီၤဒုးမၢလီၤဃာ်အီၤက့ၤ, စ့ဝဲအံၤန့ၣ် မ့ၢ်ဒၣ်လၢနဖိခွါလၢကကူစါယါဘျါသးအဂီၢ်လီၤ. အဃိန့ၣ်ဒီး စ့အဝဲ 58,029 ဘးတခါအံၤ ဆိကမိၣ်သးလၢ ယကလဲၤဟ့ၣ်လီၤကွံာ်အီၤ, ဝံၤဘျီန့ၣ်ဒီး ယကဆဲးကျိးန့ၢ်အီၤ ဒီးဒူသဝီခိၣ်နၢ်လၢမဲၢ်တရံးတကပၤ ကလဲၤသံကွၢ်သံဒိးကွၢ်လၢအနမါ ကဆှၢန့ၢ်အီၤ ပကတဲဒ်လဲၣ်လၢတၢ်လဲၤလၢမဲၢ်ဆီးအဂီၢ်န့ၣ်ဒီး အဝဲမၢကထုးထီၣ်န့ၢ်အီၤလံာ်တဘ့ၣ်သ့ၣ်သ့ၣ်အကကန့ၣ်မးနီၤ, ဘၣ်မနုၤဃိသတးလဲၣ် ပှၤသ့ၣ်တဖၣ်တၢ်ဂီၤတၢ်ဖီၣ်တအိၣ်ဘၣ်. အဃိသတးဒီးန့ၣ်ဒီး တၢ်တခါန့ၣ် ကကဲဒီးယတၢ်ဖံးတၢ်မၤလီၤ ယဆိကမိၣ်. အဝဲအံၤဒီးမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါ လၢ ဘၣ်တၢ်ဆှၢဃီၤဝဲဒၣ်တခါ, ဝံၤဘျီန့ၣ်ဒီး အဝဲဒၣ်ဘၣ်ဃးဒီးဖိဒိၣ်ခွါတဂၤအံၤအတၢ်ဂ့ၢ်တၢ်ကျိၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤထဲထဲအံၤလီၤ. တၢ်ဘျုး.